လၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤ အဝဲယကဟဲပာ်ဖျါထီၣ်ပှၤလၢအဆှၢဃီၤ တၢ်မၤစၢၤသ့ၣ်တဖၣ်အမံၤအသၣ်နီၤ, ယအဝဲဒၣ်ရဲၣ်ကျဲၤဘၣ်ဃးဒီးကျိၣ်စ့သ့ၣ်တဖၣ် လဲၤထုးထီၣ်တနံၤညါအံၤဝံၤ ဟဲက့ၤ မၤတၢ်ပိာ်ဝံၤခါအံၤလီၤ. ဆၢကတီၢ်ခါအံၤလၢယိၤကီၢ်န့ၣ် ကတုၤ 1 နၣ်ရံၣ်လီၤ. အခီပညီဖးဖီမုၢ်တကွၢ်မုၢ်ကတုၤတကွၢ်မုၢ် 1 နၣ်ရံၣ်လီၤ. ပှၤမၤစၢၤတၢ် တိခိၣ်တဂၤန့ၣ် တိခိၣ်တဒူၣ်န့ၣ်နီၤ အဝဲဒၣ်ကဲဝဲဒၣ်ပှၤ ကိးလီၤဝဲဒၣ်ဒ်အံၤနီၤ, စီၤဆၣ်ဒီးအသကိးမုၣ်ခွါ မၤတၢ်လၢ Holstone Farm လၢ Omaha, Nebraska နီၤ, ဆှၢဃီၤဝဲဒၣ်စ့လၢယစုပူၤန့ၣ် 1,054 ပီၢ်, 1,054 ပီၢ်န့ၣ် အဝဲဒၣ် မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်ပှၤသုးဖိလၢဟ့ၣ်လီၤအသးသမူဖဲသီၣ်လဲၤထၣ်တၢ်ဒုးသၢဂၤ, တဂၤန့ၣ် 40,000, သၢဂၤန့ၣ် ကဲဝဲဒၣ်စ့ 120,000 န့ၣ်လီၤ. စ့ 120,000 န့ၣ်ဒီး အတၢ်အိၣ်တ့ၢ်ကဲဝဲ 34,000 ပီၢ်, အဝဲဒၣ်ဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် စီၤဆၣ် ဒီးအသကိးမုၣ်ခွါသ့ၣ်တဖၣ်မၤတၢ်လၢ Holstone Farm လၢ Omaha, Nebraska န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီးနီၤ, ဆူမဲာ်ညါတဂၤန့ၣ် အံၤတဒူၣ်အံၤန့ၣ် ကိးဝဲဒၣ် အမံၤဒ်အံၤ, တဲဝဲဒၣ်လၢပှၤကညီဖိလၢ Columbia, Missouri ကီၢ်အမဲရကၤ, ဆှၢဃီၤဝဲဒၣ်စ့န့ၣ် ခံဘျီ, ခံဘ့ၣ်, တိခိၣ်တဘ့ၣ်န့ၣ် 241,030 ဒီး 24 စတၢၣ်, 24 စတၢၣ်ခါန့ၣ် လီၤဂာ်ဘၣ်ယၤလၢတန့ၢ်ဘၣ်ဘၣ်နီၤ, ခံဘ့ၣ်တဘ့ၣ်ဃီန့ၣ် 2,113 ဘးဒီး 96 စတၢၣ်, 96 စတၢၣ်န့ၣ် န့ၢ်ထီၣ်ဘးတဘးနီၤ, ကဲဝဲဒၣ်န့ၢ်ဝဲဒၣ်စ့ 2,114 ဘးန့ၣ်လီၤ. ဒီးစ့ခံဘ့ၣ်န့ၣ် ပာ်ဖှိၣ်က့ၤန့ၣ် န့ၢ်ဝဲဒၣ် 45,244 ဘး, 45,244 ဘး, ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် မၢလီၤဃာ်ယၤဒ်အံၤ, တဲဝဲဒၣ်လၢ မၢဟ့ၣ်လီၤဝဲဒၣ်ဖုဘီကၠီၤဟဲန့ၣ် 130,000, ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤသုးက့ယဲၢ် ပှၤဃ့ၢ်မှံဟးဖျိးသ့ၣ်တဖၣ်အတၢ်အီၣ်တၢ်အီ 3,000 န့ၣ်လီၤ. ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲ 22,244 ဘးန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤ တၢ်အီၣ်တၢ်အီပှ့ၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကညီဖိလၢ Columbia, Missouri ကီၢ်အမဲရကၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီးနီၤ, ဆူမဲာ်ညါတဒူၣ်န့ၣ် အံၤတဒူၣ်အံၤနီၤ အဝဲကိးလီၤဝဲဒၣ်ပှၤမၤစၢၤတၢ်အမံၤလၢပူၣ်လူၣ်နီၤ ဒီးအသကိးသ့ၣ်တဖၣ်အိၣ်လၢ Bendigo, Australia, ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 2,053,000 ပီၢ်, စ့ 2,053,000 ပီၢ်အံၤန့ၣ် အဝဲဒၣ် မၢလီၤဃာ်ယၤဒ်အံၤ, တိခိၣ်တခါန့ၣ် တဲဝဲဒၣ်လၢမၤစၢၤသိၣ်ဒူ လၢအဟ့ၣ်လီၤကွံာ်အသးသမူ ဖဲသီၣ်လဲၤထၣ်တၢ်ဒုးန့ၣ် တဂၤ 40,000, အဝံသးစူၤသုးဖိလၢအသံဒီးအဘၣ်ဒိသ့ၣ်တဖၣ် တဂၤ 40,000 ခဲလၢာ်န့ၣ်ဃုဂၤမးနီၤ, ဃုဂၤတဂၤ 40,000 န့ၣ်ဒီး ကဲဝဲဒၣ်စ့ 240,000, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 13,000 ပီၢ်န့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ် ပူၣ်လူၣ် ဒီးအသကိးသ့ၣ်တဖၣ်အိၣ်လၢဝ့ၢ် Bendigo လၢကီၢ်အီစထြ့လယါ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အံၤတဂၤအံၤနီၤ ပှၤမၤစၢၤတၢ်အမံၤန့ၣ် ကိးဝဲဒၣ်လၢ လံာ်အိပၢ် နီၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ, အဝဲဆှၢဃီၤစ့လၢယစုပူၤ 167,009 ဘး, 167,009 ဘး, ဒီးစ့သ့ၣ်တဖၣ်အံၤန့ၣ် လံာ်အိပၢ်မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤလၢသုးက့တၢတကပၤန့ၣ် 105,000, ဝံၤဘျီန့ၣ်ဒီး အတၢ်အိၣ်တ့ၢ်က့ၤဝဲ 17,009 ဘးန့ၣ် အဝဲဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လံာ်အိပၢ်အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်လီၤ. ဆူမဲာ်ညါတဒူၣ်ကဒီးနီၤ, အံၤတဒူၣ်အံၤန့ၣ်နီၤ ပှၤမၤစၢၤတၢ်န့ၣ်အိၣ်ဝဲဒၣ်ခဲလၢာ်သၢဂၤ, နီၤ တိခိၣ်တဂၤန့ၣ် ဘျုးမူထူ, နီၤ ခံဂၤတဂၤန့ၣ် ဖံမုၣ်နီၤဒီးဖုထူကံၤ, နီၤ ဝံၤဘျီန့ၣ်ဒီးသၢဂၤတဂၤန့ၣ် ကိးဝဲဒၣ်လၢကၠူၣ်ယါ, နီၤ အဝဲဒၣ် ဝံသးစူၤနီၤ ဘျုးမူထူန့ၣ် မၤစၢၤဝဲဒၣ် 3 ပီ 50, ခံဂၤတဂၤ ဖံမုၣ်နီၤဒီးဖုထူကံၤန့ၣ် မၤစၢၤဝဲတပီ, ဝံၤဘျီန့ၣ်ဒီး နီၢ်ကၠူယၤန့ၣ် မၤစၢၤဝဲဒၣ်တပီ, န့ၢ်ဝဲဒၣ်လၢစ့ယိၤန့ၣ် 164,051 ဘး, 164,051 ဘး စ့သ့ၣ်တဖၣ်အံၤန့ၣ် အဝဲဒၣ်ဘျုးမူထူနီၤ အဝဲကဲပှၤတီခိၣ်ရိၣ်မဲနီၤ မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢသုးက့ယဲၢ်နီၤ ဖဲဃိၣ်လိာ်နံၤသ့ၣ်တဖၣ်န့ၣ် 150,000 နီၤ ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲ 10,051 ဘးန့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဘျုးမူထူနီၤ ဒီးဖံမုၣ်နီၤ ဒီးဖုထူကံၤ ဝံၤဘျီန့ၣ်ဒီး ကၠူယၤနီၤ မၤစၢၤဝဲဒၣ် တၢ်မၤစၢၤတဘျီညါအံၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီးနီၤ ဆူမဲာ်ညါတဒူၣ်ကဒီးန့ၣ် အအံၤတဒူၣ်အံၤနီၤ အဝဲဒၣ် တပာ်ဖျါမံၤဘၣ် ဝံသးစူၤတၢ်တဂၤလီၤနီၤ တပာ်ဖျါမံၤဘၣ်. ပှၤတပာ်ဖျါမံၤဘၣ်တဂၤအံၤန့ၣ် အိၣ်ဝဲဒၣ်လၢ Green Bay နီၤ လၢ Wisconsin ကီၢ်အမဲရကၤနီၤ အဝဲဒၣ်ဆှၢဃီၤဝဲစ့လၢယစုပူၤန့ၣ် 126,008 ဘး ဒီး 92 စတၢၣ်နီၤ 126,008 ဘး ဒီး 92 စတၢၣ်, 92 စတၢၣ်န့ၣ် တန့ၢ်ဘၣ်ဘၣ်နီၤ န့ၢ်ဘၣ်ဝဲဒၣ် 128,000 ပီ အဝံသးစူၤ 126,008 ဘးန့ၣ်လီၤ. နီၤ ဒီးပှၤစ့ကစၢ်လၢတပာ်ဖျါမံၤဘၣ်တဂၤအံၤ နီၤ မၢလီၤဃာ်ယၤဒ်အံၤ တဲဝဲဒၣ် မၤစၢၤသိၣ်ဒူလၢဟ့ၣ်လီၤအသးသမူဖဲသီၣ်လဲၤထၣ်တၢ်ဒုးသၢဂၤ တဂၤန့ၣ် 35,000 ပီ နီၤ ကဲဝဲဒၣ်စ့ 105,000 ပီန့ၣ်လီၤ. နီၤ စ့ 105,000 ပီ ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲ 21,008 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဝဲၢ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Green Bay နီၤ လၢ Wisconsin ကီၢ်အမဲရကၤန့ၣ်လီၤ. တၢ်ဘျုးလီၤ. ဒီးဆူမဲာ်ညါတဒူၣ်ကဒီး အအံၤတဒူၣ်အံၤဆှၢဃီၤဝဲဒၣ်အနီၣ်ဂံၢ်အါမး နီၤ ဆှၢဃီၤဝဲဒၣ်စ့ခဲလၢာ်န့ၣ် နီၤ အဝဲ receipt လွံၢ်ဘ့ၣ် နီၤ တိခိၣ်တဘ့ၣ်န့ၣ် 276,032 ဘးဒီး 21 စတၢၣ် တန့ၢ်ဘၣ်ဘၣ်နီၤ 21 စတၢၣ်န့ၣ် ခံဘ့ၣ်တဘ့ၣ်န့ၣ် 37,081 ဘးဒီး 25 စတၢၣ် အ 25 စတၢၣ်ခါန့ၣ် တန့ၢ်ဘၣ်ဘၣ်က့ နီၤ သၢဘ့ၣ်တဘ့ၣ်န့ၣ် နီၤ 35,074 ဘးဒီးအစတၢၣ် 40 တန့ၢ်ဘၣ်စ့ၢ်ကီးဘၣ်နီၤ အစတၢၣ် 40 ဒီးလၢအကတၢၢ်တဘ့ၣ်န့ၣ် 132,008 ဘး ဒီး 14 စတၢၣ် 14 စတၢၣ်န့ၣ် တန့ၢ်ဘၣ်ဘၣ်နီၤ ပာ်ဖှိၣ်ဝဲဒၣ်စ့ receipt လွံၢ်ဘ့ၣ်အံၤန့ၣ် န့ၢ်ဝဲဒၣ်စ့တကလီၢ် ဝံသးစူၤ 21,095 ဘး 121,095 ဘး နီၤ ဒီးစ့သ့ၣ်တဖၣ်အံၤန့ၣ် နီၤ ပှၤမၤစၢၤတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ San Diego လၢ California ကီၢ်အမဲရကၤ နီၤ ပှၤမၤစၢၤတၢ်ခဲလၢာ်အိၣ်ဝဲ 37 ဂၤ နီၤ တိခိၣ်တဂၤန့ၣ် အဝံသးစူၤ ပှၤတီခိၣ်ရိၣ်မဲ နီၤ ပှၤရဲၣ်တၢ်ကျဲၤတၢ်အခိၣ်တဘျီညါအံၤန့ၣ် ကိးဝဲဒၣ်မံၤလၢ တံဝံ နီၤ တံဝံမ့ၢ်ပှၤလၢအရဲၣ်ကျဲၤတၢ်ခိၣ်န့ၣ်လီၤ. နီၤ ပှၤမၤစၢၤတၢ်တိခိၣ်တဂၤန့ၣ် ဖါဒ့ နီၤ မၤစၢၤဝဲ 10, ခံဂၤတဂၤန့ၣ် ယူၤစိ မၤစၢၤဝဲဒၣ် 20, သၢဂၤတဂၤန့ၣ် တံဘ့ နီၤ မၤစၢၤဝဲဒၣ် 20, လွံၢ်ဂၤတဂၤန့ၣ် ထူဖီ မၤစၢၤဝဲဒၣ် 20, နီၤ ယဲၢ်ဂၤတဂၤန့ၣ် စီၤရဲၣ်ပၢ် စီၤရဲၣ်ပၢ် မၤစၢၤဝဲ 20, နီၤ ဃုဂၤတဂၤန့ၣ် ဖုရၤဘိ မၤစၢၤဝဲဒၣ် 20, နွံဂၤတဂၤန့ၣ် တံဖိကူ နီၤ မၤစၢၤဝဲဒၣ် 20, နီၤ ဃိးဂၤတဂၤန့ၣ် သရၣ်ဝ့ခ့ၣ် မၤစၢၤဝဲဒၣ် 25 ဘး, နီၣ်ဂံၢ် 9 န့ၣ် န့ၢ်သီထူမိၢ် မၤစၢၤဝဲဒၣ် 40, နီၣ်ဂံၢ် 10 န့ၣ် စူစူ မၤစၢၤဝဲဒၣ် 40, နီၣ်ဂံၢ် 11 န့ၣ် ကၠၤခ့ၣ်လိၣ် နီၤ မၤစၢၤဝဲဒၣ် 50, နီၣ်ဂံၢ် 12 န့ၣ် ဆၣ်ဘံၣ်မိၢ် နီၤ မၤစၢၤဝဲဒၣ် 50, နီၣ်ဂံၢ် 13 န့ၣ် ရ့ နီၤ မၤစၢၤဝဲဒၣ် 50, နီၣ်ဂံၢ် 14 န့ၣ် ဖူထူ မၤစၢၤဝဲဒၣ် 50, နီၣ်ဂံၢ် 15 န့ၣ် ဖိသၣ် နီၤ မၤစၢၤဝဲဒၣ် 60, နီၣ်ဂံၢ် 16 န့ၣ် တပာ်ဖျါမံၤဘၣ် မၤစၢၤဝဲဒၣ် 60, နီၣ်ဂံၢ် 17 န့ၣ် ကီမူ မၤစၢၤဝဲဒၣ်တပီ, နီၣ်ဂံၢ် 18 န့ၣ် ဒူဒူ မၤစၢၤဝဲဒၣ်တပီ, နီၣ်ဂံၢ် 19 န့ၣ် ကီမူထူ မၤစၢၤဝဲဒၣ်တပီ, နီၣ်ဂံၢ် 20 န့ၣ် က ကၠီၤစၣ်မၤစၢၤဝဲဒၣ်တပီၢ်, နီၣ်ဂံၢ် 21 န့ၣ် နီၣ်နံၤမၤစၢၤဝဲဒၣ်တပီၢ်, နီၣ်ဂံၢ် 22 န့ၣ် တံဝံမၤစၢၤဝဲဒၣ်တပီၢ်, နီၣ်ဂံၢ် 25 န့ၣ် မီၤသီမၤစၢၤဝဲဒၣ်တပီၢ်, ဝံၤဘျီန့ၣ်ဒီး နီၣ်ဂံၢ် 24 န့ၣ် အ့ဘူၣ်မိ family အဒူၣ်ဖိထၢဖိ မၤစၢၤဝဲဒၣ်တပီၢ်, နီၣ်ဂံၢ် 25 န့ၣ် ဒးခုၣ်မိမၤစၢၤဝဲဒၣ်တပီၢ်, နီၣ်ဂံၢ် 26 န့ၣ် တပာ်ဖျါမံၤဘၣ် မၤစၢၤဝဲဒၣ်တပီၢ်, နီၣ်ဂံၢ် 27 န့ၣ် တၢ်မျၢ်မါယၤ တၢ်မျၢ်မံယၤ ဝံသးစူၤနီၤ မၤစၢၤဝဲဒၣ်တပီၢ်, နီၣ်ဂံၢ် 28 န့ၣ် ဒံညါ ဒံညါ မၤစၢၤဝဲဒၣ်တပီၢ်, နီၣ်ဂံၢ် 29 န့ၣ် Friday Road မၤစၢၤဝဲဒၣ်တပီၢ်, နီၣ်ဂံၢ် 30 န့ၣ် လၢ်ကၠီၤ မၤစၢၤဝဲဒၣ်တပီၢ်, နီၣ်ဂံၢ် 31 န့ၣ် နီၢ်ကိၣ်လိၣ် မၤစၢၤဝဲဒၣ်တပီၢ်, နီၣ်ဂံၢ် 32 န့ၣ် ဖိ Jackson မၤစၢၤဝဲဒၣ်တပီၢ်, နီၣ်ဂံၢ် 33 န့ၣ် မဲဒံစ့မိ မၤစၢၤဝဲဒၣ်တပီၢ်, နီၣ်ဂံၢ် 34 န့ၣ် နီၢ်ဖံးပၢ် မၤစၢၤဝဲဒၣ်တပီၢ် 30, နီၣ်ဂံၢ် 35 န့ၣ် ဖုတၢ်အဲၣ်ဒီးပှၤဟံၣ်ဖိ မၤစၢၤဝဲဒၣ်သၢပီၢ်, နီၣ်ဂံၢ် 36 န့ၣ် နိၣ်နိၣ်ဟံၣ်ဖိဃီဖိ မၤစၢၤဝဲဒၣ်လွံၢ်ပီၢ်, ဒီး 37 အကတၢၢ်တဂၤန့ၣ် တံကမး မၤစၢၤဝဲဒၣ်ခံပီၢ် 81 ဘးန့ၣ်လီၤ. က့န့ၣ်ဒီးဒ်သိးယတဲမုၢ်ကီးနီၤ န့ၢ်ဝဲဒၣ် 12195 ဘးန့ၣ်လီၤ. ဒီးက့သ့ၣ်တဖၣ်အံၤန့ၣ်ဒီး အဝဲဒၣ် Friday Road နီၤ အဝဲဒၣ်ကဲပှၤလၢအဆဲးကျိးသးဒၣ်ယၤ အဝဲမၢလီၤဃာ်ယၤဒ်အံၤနီၤ တဲဝဲဒၣ် မၤစၢၤလၢသုးက့ယဲၢ်တကပၤန့ၣ် အိၣ်ဝဲဒၣ်ဒ်အံၤနီၤ လၢသုးက့ယဲၢ်တကပၤနီၤ ပှၤဘၣ်ကီဘၣ်ခဲအဂီၢ်န့ၣ် ဟ့ၣ်လီၤဝဲဒၣ် 2000, ဆူမဲာ်ညါတခါန့ၣ် ပှၤသုးဖိသံ ဒီးဘၣ်ဒိအဂီၢ်န့ၣ် 12000, ဝံၤဘျီန့ၣ် သုးဖိအတၢ်အီၣ်ပှ့ၤန့ၣ် 1000, ဝံၤဘျီန့ၣ် ဖုဘီအတၢ်လဲၤတၢ်က့ၤအဂီၢ်န့ၣ် 5000, ဝံၤဘျီန့ၣ် ဘုခ့ချံအဂီၢ် 17000, ဝံၤဘျီန့ၣ် ယိၤမုၢ်ဟဲအဂီၢ်န့ၣ် 40000, ဝံၤဘျီန့ၣ် ဆူမဲာ်ညါတခါန့ၣ် လၢသုးက့တၢအဂီၢ်, သုးက့တၢအဂီၢ်န့ၣ် ပှၤဘၣ်ကီဘၣ်ခဲလၢသုးက့တၢတပၤန့ၣ် 2000, ဝံၤဘျီန့ၣ်ဒီး ပှၤသုးဖိအတၢ်အီၣ်ပှ့ၤလၢသုးက့တၢန့ၣ် 1000, ဝံၤဘျီန့ၣ်ဒီး ပှၤဆှၢစ့ ပှၤဆှၢတုၤစ့ ခီပညီန့ၣ် သုးက့တၢန့ၣ် ပှၤအိၣ်ဝဲဒၣ်လၢန့ၣ်ပၤကဘၣ်ဟဲဟံးဝဲဒၣ်စ့နီၤ ပှၤတဂၤန့ၣ် မၢဟ့ၣ်လီၤဝဲဒၣ် 20000 စ့ၢ်ကီး, ဒီးဝံၤဘျီန့ၣ်ဒီး အတၢ်အိၣ်တ့ၢ်က့ၤ 21095 ဘးန့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် နီၤ ပှၤလၢအိၣ်ဝဲဒၣ်လၢ San Diego, California ကီၢ်အမဲရကၤသ့ၣ်တဖၣ် ဒီးပှၤရဲၣ်တၢ်ကျဲၤတၢ်အခိၣ်န့ၣ် တံဝံ ဆှၢဃီၤဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီးတနံၤညါကထီတစဲးဖိဝံသးစူၤနီၤ တၢ်တဒူၣ်အံၤန့ၣ် ပှၤမၤစၢၤတၢ်န့ၣ် အိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤ နီၤ ကိးလီၤဝဲဒၣ်အမံၤဒ်အံၤ ပှၤတဒူၣ်လၢအမၤတၢ်လၢ Sherwin Williams နီၤ ဝံၤဘျီန့ၣ်ဒီးပှၤတီခိၣ်ရိၣ်မဲ လၢတၢ်ဆှၢကျိၣ်ဆှၢစ့တဘျီညါအံၤန့ၣ် ကိးဝဲဒၣ်မံၤလၢစီၤတၢ်အၢၣ်ကဲၤ နီၤ စီၤတၢ်အၢၣ်ကဲၤ ဆှၢဃီၤဝဲဒၣ်စ့ လၢယ bank account ပူၤန့ၣ် 202640 နီၤ စ့ 202640 န့ၣ် ပှၤမၤစၢၤတၢ်န့ၣ်အိၣ်ဝဲဒၣ်ဃုဂၤ နီၤ တိခိၣ်တဂၤန့ၣ် တၢ်အၢၣ်ကဲၤမၤစၢၤဝဲဒၣ်တပီၤ, ခံဂၤတဂၤန့ၣ် မူကပြုၢ် နီၤ မၤစၢၤဝဲဒၣ်တပီၤ, သၢဂၤတဂၤန့ၣ် နီၢ်ကီၢ်တီ နီၤ မၤစၢၤဝဲဒၣ်တပီၤ, လွံၢ်ဂၤတဂၤန့ၣ် ဖိကၠီၤ မၤစၢၤဝဲဒၣ်တပီၤ, ယဲၢ်ဂၤတဂၤန့ၣ် ထံခုၣ်စိပၢ် နီၤ မၤစၢၤဝဲဒၣ်တပီၤ, ပှၤတနီၤကိးဝဲဒၣ်မံၤလၢ သ့ဟဲဧါ ဘၣ်ယၤနီၤ တဲဝဲဒၣ်ဒ်န့ၣ်, ဝံၤလီၤအကတၢၢ်တဂၤန့ၣ်ဒီး မုၢ်ဂၤမၣ်အ့ နီၤ မၤစၢၤဝဲဒၣ်သၢပီၢ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် နီၤဖးလီၤဝဲဒၣ်ဒ်အံၤ, တဲဝဲဒၣ်မ့ၢ်မၤစၢၤဝဲဒၣ်သိၣ်ဒူ နီၤ လၢဟ့ၣ်လီၤအသးသမူ လၢသီၣ်လဲၤထၣ်တၢ်ဒုးသၢဂၤ န့ၣ် တဂၤ 20000 နီၤ သၢဂၤန့ၣ်ကဲဝဲဒၣ်စ့ 60000, ဆူမဲာ်ညါတခါန့ၣ် နီၤ မၤစၢၤသိၣ်ဒူလၢအထီၣ်သီၣ်လဲၤထၣ်တၢ်ဒုးလၢအဘၣ်ဒိသ့ၣ်တဖၣ်သၢဂၤန့ၣ် မၤစၢၤကဒီးတဂၤ 20000, ဖဲန့ၣ်ဒီးကဲကဒီးဝဲဒၣ်စ့ 60000, မ့ၢ်ဘျီန့ၣ်ဒီး မၢဟ့ၣ်လီၤဝဲဒၣ်ဖုဘီကၠီၤဟဲန့ၣ် ခွံမၢ, ခွံမၢ, ဒီးအစ့အိၣ်တ့ၢ်က့ၤတမၢ ဃုပီၢ် 40 န့ၣ် အဝဲဒၣ် ဟ့ၣ်လီၤယၤလၢတၢ်စံၣ်ထီၣ်စံၣ်လီၤတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤတဒူၣ်လၢအမၤတၢ်လၢ Sherwin Williams လၢအဝဲဒၣ် ကီၢ်အမဲရကၤ လၢ Milwaukee, Wisconsin ကီၢ်အမဲရကၤန့ၣ်လီၤ. တၢ်ဘျုးလီၤ. ဒီးဆူမဲာ်ညါတဂၤကဒီး, ဆူမဲာ်ညါတဂၤအံၤန့ၣ် ပှၤတဒူၣ်အံၤန့ၣ် ကိးလီၤဝဲဒၣ် ကရူၢ်ကရၢအမံၤဒ်အံၤ, တဲဝဲဒၣ်လၢ Intake ကညီသးစၢ် Hastings, Minnesota ပှၤသ့ၣ်တဖၣ်န့ၣ် အိၣ်ဝဲဒၣ် ပှၤနီၣ်ဂံၢ်ခဲလၢာ် 34 ဂၤ, ဆှၢဃီၤဝဲဒၣ်စ့န့ၣ် လၢ dollar န့ၣ် ခံမၢဒီး 30, ခံမၢဒီး 30 န့ၣ် အတၢ်န့ၣ် န့ၢ်ဝဲဒၣ်လၢစ့ယိၤန့ၣ် ဃုကလးခံမၢဃုပီၢ် 42 ဘးဒီး 35 စတၢ်, 35 စတၢ်ဟါဒ်တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်ဃုကလးခံမၢဃုပီၢ် 42 ဘးန့ၣ်လီၤ. ဒီးပှၤတီခိၣ်ရိၣ်မဲ လၢတၢ်ဆှၢစ့တဘျီညါအံၤ ပကိးဝဲဒၣ်အမံၤလၢ တကံၤတရ့, တကံၤတရ့, ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, မၢဟ့ၣ်မၤစၢၤဝဲဒၣ်လၢသုးက့ယဲၢ် အတၢ်ချံတၢ်သၣ်ပှ့ၤန့ၣ် ဃုကလးတီတီ, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ်ခံမၢဃုပီၢ် 42 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤထီၣ်လဲၤလီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Intake ကညီသးစၢ် Hastings, Minnesota ပှၤတီခိၣ်ရိၣ်မဲန့ၣ် တကံၤတရ့ ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. တၢ်ဘျုးလီၤ. ဒီးဆူမဲာ်ညါအကတၢၢ်တဂၤလီၤ. တၢ်တဂၤအံၤန့ၣ် အဝဲကိးလီၤဝဲဒၣ်အမံၤလၢ စီၤဘျဲၣ်, အဝဲဒၣ်ဆှၢဃီၤဝဲဒၣ်စ့လၢယဲၢ် ธนาคาร ပူၤန့ၣ် လၢ bank account ပူၤန့ၣ် ခံမၢတပီၢ်, ခံမၢတပီၢ်န့ၣ် ပှၤမၤစၢၤတၢ်န့ၣ်အိၣ်ဝဲဒၣ်စီၤဘျဲၣ်တဂၤ, ဒီးအဖါတံၢ်, ဒီးအမုၢ်ဂၤ, ဒီးအဖိဒိၣ်တဖၣ် မၢဟ့ၣ်လီၤဝဲဒၣ်ယၤ, ဝံသးစူၤမၢလီၤဝဲဒၣ်ယၤဒ်အံၤ, မၢမၤစၢၤဝဲဒၣ်သုးက့ယဲၢ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ကမ့ၢ်လၢတၢ်အီၣ်ပှ့ၤန့ၣ် ခံမၢတဲဝဲဒၣ်, ခံမၢဝံၤဘျီအစ့အိၣ်တ့ၢ်တပီၢ်က့ၤန့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် စီၤဘျဲၣ် အဖါတံၢ် အမုၢ်ဂၤ ဒီးအဖိဒိၣ်သ့ၣ်တဖၣ်, ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢကီၢ်ကၠီၣ်တဲၣ်ပူၤလီၤနီၤ, ဖံးတၢ်မၤတၢ်လၢကီၢ်ကၠီၣ်တဲၣ်ပူၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ် မ့ၢ်ဝဲဒၣ် တနၤညါအံၤတၢ်ပာ်ဖျါ ဘၣ်ဃးဒီးတၢ်မၤဘူၣ်မၤတီၢ်ကျိၣ်စ့သ့ၣ်တဖၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.